လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနံၤညါအံၤန့ၣ် ကဲဝဲဒၣ်မုၢ်နံၤလီၤဆီတနံၤ လၢပဝဲဒၣ်ကညီဒီတကလုာ်သ့ၣ်တဖၣ်အဂီၢ်, တနံၤညါန့ၣ်ဒီးမ့ၢ်ဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အမုၢ်နံၤ, အခီပညီန့ၣ်ဒီးကညီတၢ်ထူၣ်ဖျဲးသုးမုၢ်ဒိၣ်အမုၢ်နံၤသ့န့ၣ်, တၢ်တနံၤညါအံၤခီန့ၣ်ဒီး တၢ်တနံၤညါအံၤခီန့ၣ်ဒီး ပှဲၤထီၣ်ဝဲဒၣ် 75 ဝီတဝီန့ၣ်လီၤ. အဃိသတးဒီးန့ၣ်ဒီး ပထံၣ်ဘၣ်လၢအဝဲဒၣ်တၢ်ကရၢကရိ လၢကီၢ်သူလ့ၤအပူၤန့ၣ်ဒီး ကွဲးထီၣ်ဝဲဒၣ်လံာ်ဟ့ၣ်ယုၢ်န့ၣ် အိၣ်ခံခါသၢခါညါ, အဃိသတးဒီးန့ၣ်ဒီး လၢလံာ်ဟ့ၣ်ယုၢ်အကျါန့ၣ် ယကဟံးန့ၢ်ဝဲဒၣ်လၢ လီၢ်ခၢၣ်သး အလံာ်ဟ့ၣ်ယုၢ်ပာ်ဃုာ်စ့ၢ်ကီးဝဲဒၣ်လၢပှၤကျါန့ၣ်လီၤ. အဝဲကွဲးဝဲဒၣ်အခိၣ်တီဒ်အံၤ, KNU ကညီဒီကလုာ်စၢဖှိၣ်ကရၢ အလံာ်ဟ့ၣ်ယုၢ်ဆူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အမုၢ်နံၤဆၢက့ၤအလီၢ် ပှဲၤထီၣ် 75 ဝီတဝီ မုၢ်နံၤမုၢ်သီခီန့ၣ်ဒီး ကညီနံၣ်န့ၣ် 2763 နံၣ် လါ 7 လါဘၢ, မ့မ့ၢ်လၢခရံာ်နံၣ်ခီန့ၣ် 2024 နံၣ် လါယူၤလံ 5 သီ, အဝဲအံၤန့ၣ်ဒီး ပတၢ်ဂဲၤလိာ်လၢသုးလၢသံၣ်တကပၤထီၣ်ဘးဝဲဒၣ် 75 နံၣ်လံ. ယဆိကမိၣ်သးဒုး မ့ၢ်တကမၣ်ဘၣ်ဒုး ကမ့ၢ်ဝဲဒၣ်ပှၤပၢဆှၢတၢ်ထဲတဒူၣ်လီၤ. လၢဒုးလီၤဝဲဒၣ်သးဒီးဒုၣ်ဒါန့ၣ် အနံၣ်အါကတၢၢ်လၢဟီၣ်ခိၣ်ချၢလီၤ ယဆိကမိၣ်ကကန့ၣ်, တၢ်ကစီၣ်ကွဲးကဒီး ဝံသးစူၤ လံာ်ဟ့ၣ်ယုၢ်ကွဲးကဒီးဝဲဒၣ်ဆူမဲာ်ညါ တဲဝဲ အဲၣ်ကလုာ်ပှၤပၢဆှၢတၢ်ဖိ ကညီကလုာ်ခိၣ်နၢ် သိၣ်ဒူ ဒီးထံဖိကီၢ်ဖိကမျၢၢ်ခဲလၢာ်သ့ၣ်သုဧၢ, တနံၤအံၤ မ့ၢ်ဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အမုၢ်နံၤဆၢက့ၤအလီၢ် ပှဲၤထီၣ် 75 ဝီတဝီန့ၣ်လီၤ. လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အမုၢ်နံၤအံၤ ပဆၢဂ့ၤဆၢဝါဘၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ခိၣ်နၢ်ဒီးသိၣ်ဒူတဖၣ် အဲၣ်ကလုာ်ပှၤပၢဆှၢတၢ်ဖိခဲလၢာ် ဃုာ်ဒီးကမျၢၢ်ထံဖိကီၢ်ဖိ လၢဟီၣ်ခိၣ်ဒီတဘ့ၣ်အပူၤန့ၣ်လီၤ. ဒ်သိးကညီဒီတကလုာ်ကထူၣ်ဖျဲးထီၣ်ကွံာ် လၢသုးမီၤစိရိၤ ဒီးကလုာ်ဒိၣ်စိသနူ အတၢ်ဆီၣ်တံၢ်မၤနၢၤကသ့အဂီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA မ့ၢ်သုးမုၢ်ဒိၣ်တဖု လၢတြီဆၢဒီသဒၢန့ၢ် ကညီဒီတကလုာ်အတၢ်အိၣ်မူ အတၢ်န့ၢ်သါ ဒီးအတၢ်အိၣ်စံာ်အိၣ်ကျၢၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကွဲးတိခိၣ်တကမဲာ်, ဝံၤဘျီန့ၣ် ကွဲးကဒီးဝဲဒၣ် ဆူမဲာ်ညါ တဲဝဲဒၣ် လၢတၢ်န့ၣ်အဃိ ဒ်သိးကညီတၢ်ပၢဆှၢကမ့ၢ်ဝဲတဖုဃီ ဒီးတမံၤဃီ လၢကအိၣ်ဒီးတၢ်ဂံၢ်ဆူၣ်ဘါဆူၣ်အဂီၢ်န့ၣ် တၢ်ကရၢကရိ သူၣ်ထီၣ်က့ၤကညီစိၤစုကဝဲၤတဖၣ်ခဲလၢာ် ဆူကညီကီၢ်သူလ့ၤသုးမုၢ်ဒိၣ် တနံၤဃီ ဖဲတၢ်ဒုးအိၣ်ထီၣ်ကီၢ်သူလ့ၤပဒိၣ်အမုၢ်နံၤ ဖဲ 1949 လါယူၤထီၣ် 14 သီန့ၣ်လီၤ. ဘၣ်ဆၣ်သနာ်က့ ဖဲ 1956 ဒီကလုာ် Congress လၢဘၣ်တၢ်မၤအီၤဖဲ မီကိၢ် ဆီထံးကီၢ်ဆၣ်အပူၤ ဖဲလါယူၤ 26 သီန့ၣ် အိၣ်ဝဲဒီးတၢ်ပၢဆှၢ အဝံသးစူၤ အိၣ်ဝဲဒီးတၢ်ပာ်ဂၢၢ်ပာ်ကျၢၤ ကီၢ်သူလ့ၤသုးမုၢ်ဒိၣ် အတၢ်ဒုးတၢ်ယၤကျိၤကျဲတဖၣ် ဒီးတၢ်ကရၢကရိ ဒ်သိးကမၤဂ့ၤထီၣ်က့ၤ ကီၢ်သူလ့ၤသုးမုၢ်ဒိၣ် တၢ်သူၣ်ထီၣ်ဆီလီၤက့ၢ်ဂီၤအဂီၢ်န့ၣ်လီၤ. ဒ်န့ၣ်အသိး မုၢ်နံၤလၢတၢ်ပာ်ဂၢၢ်ပာ်ကျၢၤက့ၤ ကီၢ်သူလ့ၤသုးမုၢ်ဒိၣ် အတၢ်သူၣ်ထီၣ်ဆီလီၤက့ၢ်ဂီၤ ဒီးဒုးယၤအကျဲတဖၣ် အမုၢ်နံၤ ဖဲလါယူၤလံ 5 သီန့ၣ် ခိၣ်နၢ်ခၢၣ်စးသ့ၣ်တဖၣ် ပာ်ဂၢၢ်ပာ်ကျၢၤက့ၤဝဲ လၢအမ့ၢ်ကီၢ်သူလ့ၤသုးမုၢ်ဒိၣ်အမုၢ်နံၤ ဒီးဘၣ်တၢ်စိာ်မူစိာ်ဂဲၤ ဒီးမၤလၤကပီၤ တုၤမုၢ်မဆါတနံၤအံၤန့ၣ်လီၤ. လၢခံတဆီဘၣ်တဆီန့ၣ် ကီၢ်သူလ့ၤသုးမုၢ်ဒိၣ်အံၤ ဘၣ်တၢ်ကိးပနီၣ်က့ၤအီၤဒ်အမ့ၢ်ကညီ ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ်လီၤ. အဝဲန့ၣ်ကွဲးဝဲဒၣ်အဂ့ၢ်အကျိၤ လၢအပူၤကွံာ်သ့ၣ်တဖၣ် ဒီးမ့ၢ်တဲလိၤလိၤပှၤလၢအမ့ၢ်တသ့ၣ်ညါဘၣ်ဃးဒီးကညီတၢ်စံၣ်စိၤတဲစိၤ ကညီအတၢ်ကဲထီၣ်လိၣ်ထီၣ် ပတၢ်ကရၢကရိသ့ၣ်တဖၣ် ဒုးယၤမ့ၢ်ဂ့ၤ ပၢပြးမ့ၢ်ဂ့ၤန့ၣ် ဒ်သိးဒီးယၤယဆိကမိၣ်လၢကဲဘျုးကဲဖှိၣ်ဒိၣ်မး လံာ်သ့ၣ်တဖၣ်အံၤ ကွဲးကဒီးဝဲဒၣ်ဆူမဲာ်ညါ အဲၣ်ကလုာ်ပှၤပၢၢ်ဆၢတၢ်ဖိ ကညီ အဝဲမ့ၢ် ကညီကလုာ်ခိၣ်နၢ်သိၣ်ဒူ ဒီးထံဖိကီၢ်ဖိကမျၢၢ်ခဲလၢာ်သ့ၣ်သုဧၢ, ပမ့ၢ်ကွၢ်က့ၤပပှၤကလုာ်ကညီဖိ အတၢ်စံၣ်စိၤတဲစိၤ အတၢ်ဟဲလီၤတဆီဘၣ်တဆီ ဒီးစးထီၣ်နုာ်လီၤအိၣ်ဆိးလၢထံတဘ့ၣ်ကီၢ်တဘ့ၣ်အံၤ ကီၢ်ပယီၤအပူၤ ဖဲတချုးခရံာ်နံၣ် 739 နံၣ်အဆၢကတီၢ် တုၤမုၢ်မဆါတနံၤအံၤန့ၣ် ယံာ်ဝဲဒၣ် 2763 နံၣ်လံန့ၣ်လီၤ. ဘၣ်ဆၣ်ပပှၤကလုာ်ကညီဖိအတၢ်အိၣ်မူ တအိၣ်ဘၣ်ဝဲဒီးတၢ်မုာ်တၢ်ခုၣ် နီတဘျီဘၣ်. အမဲာ်ညါဘၣ်ကွၢ်ဆၢၣ်မဲာ် ဒီးတၢ်ဖှီၣ်တၢ်ယာ် တၢ်ဆီၣ်တံၢ်မၤနၢၤ ဒီးတၢ်ဘၣ်ကိၢ်ဘၣ်ဂီၤအဒိၣ်အအါ တုၤဆၢကတီၢ်ခါအံၤန့ၣ် ပစံးသ့န့ၣ်လီၤ. အဝဲန့ၣ်မ့ၢ်လီၤ. လၢတၢ်န့ၣ်အဃိ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA မ့ၢ်သုးမုၢ်ဒိၣ်တဖု လၢကဒီသဒၢန့ၢ်ပပှၤကလုာ်ကညီဖိအတၢ်အိၣ်မူ ဒီးတၢ်စုလီၢ်ခီၣ်ခိၣ်အဂီၢ် ဘၣ်တၢ်ဒုးအိၣ်ထီၣ်ဝဲန့ၣ်လီၤ. ဒ်ထံကီၢ်တဘ့ၣ်ဘၣ်တဘ့ၣ်အသုးမုၢ်ဒိၣ်အိၣ်ဝဲ ဒီးအတၢ်ပညိၣ်ကွၢ်စိအသိး, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ပာ်လီၤဝဲစ့ၢ်ကီးတၢ်ပညိၣ်ကွၢ်စိ ဒီးတၢ်တူၢ်ခီၣ်ပာ်သးသ့ၣ်အိၣ်ဝဲခံထံၣ် လၢပပှၤကလုာ်ကညီဖိအဂီၢ်န့ၣ်လီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အတၢ်ပညိၣ်ကွၢ်စိ ဒီးတၢ်တူၢ်ခီၣ်ပာ်သးခိၣ်သ့ၣ်ခံထံၣ်အံၤ မ့ၢ်ဝဲ တၢ, တၢ်ဒီသဒၢဒီးဆီၣ်ထီၣ်ကညီဒီကလုာ်အထံရူၢ်ကီၢ်သဲး အတၢ်ပညိၣ်ကွၢ်စိ, ခံ, တၢ်ဒီသဒၢကညီကမျၢၢ် ထံဖိကီၢ်ဖိအသးသမူအဟံၣ်အဃီ ဒီးတၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်ခံထံၣ် လၢကညီတၢ်ထူၣ်ဖျဲးသုးမုၢ်ဒိၣ် ကဲထီၣ်လိၣ်ထီၣ်ဝဲဒၣ်အတၢ်ပညိၣ်န့ၣ်လီၤ. ဆူမဲာ်ညါ ဒ်န့ၣ်အသိး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အိၣ်ဒီးမူဒါတၢ်သိၣ်တၢ်သီ ဒီးတၢ်တူၢ်ခီၣ်ပာ်သးဃုထံၣ် လၢအမ့ၢ် တၢ, တၢ်တူၢ်လိာ် KNU ကညီဒီကလုာ်စၢဖှိၣ်ကရၢ အထံရူၢ်ကီၢ်သဲးတၢ်နဲၣ်ကျဲ အဝဲန့ၣ်ဒုး အသးလီၤတၢ်တခါန့ၣ်, ခံ, တၢ်ပာ်သးတမံၤဃီ ဒီးကမျၢၢ်ထံဖိကီၢ်ဖိ ဒီးတိစၢၤမၤစၢၤကမျၢၢ်ထံဖိကီၢ်ဖိ, သၢ, တၢ်အိၣ်ဆၢထၢၣ်လၢနီၢ်ကစၢ် ခီၣ်ဖီခိၣ်, တၢ်အိၣ်ဆၢထၢၣ်လၢနီၢ်ကစၢ်အခီၣ်ဖီခိၣ်, တၢ်တခါန့ၣ် ယိၤတဲဝဲဒၣ် ยืนด้วยลำแข้งของตัวเอง, လွံၢ်န့ၣ် မုၢ်သုးမုၢ်ဒိၣ် မ့ၢ်ကွၢ်သုနၤ, မ့ၢ်သုးမုၢ်ဒိၣ်လၢအိၣ်ဒီးတၢ်သိၣ်တၢ်သီ ဒီးတၢ်ဘျၢ, ယဲၢ်န့ၣ် မ့ၢ်သုးမုၢ်ဒိၣ်လၢတူၢ်လိာ် democracy တၢ်ဖီၣ်ပျံၤ, ဃုထံၣ်အကတၢၢ်န့ၣ် မ့ၢ်အဲၣ်ကလုာ်သုးမုၢ်ဒိၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ, အဲၣ်ကလုာ်ပှၤပၢၢ်ဆၢတၢ်ဖိ ကညီကလုာ်ခိၣ်နၢ်သိၣ်ဒူ ဒီးထံဖိကီၢ်ဖိကမျၢၢ်ခဲလၢာ်သ့ၣ်သုဧၢ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အမူအဒါအဒိၣ်ကတၢၢ်န့ၣ် မ့ၢ်ဒ်သိးဒီးတၢ်ထီဒါ မၤတြီတပါ ဒီးမၤဟးဂီၤကွံာ် ကညီကလုာ်အထံရူၢ်ကီၢ်သဲးတၢ်ပညိၣ်ကွၢ်စိ ဒီးကညီထံဖိကီၢ်ဖိကမျၢၢ်တဖၣ်အတၢ်အိၣ်မူ သုတန့ၢ်တသ့ဝဲအဂီၢ်န့ၣ်လီၤ. တၢ်တခါအံၤကလဲၣ်ခီလဲၣ်, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အမူအဒါအဒိၣ်ကတၢၢ်န့ၣ် မ့ၢ်ဒ်သိးဒီးတၢ်ထီဒါ မၤတရီတပါ ဒီးမၤဟးဂီၤကွံာ် ကညီကလုာ်ထံရူၢ်ကီၢ်သဲး ဒီးမ့ၢ်အဘၣ်က့ၤအတၢ်တခါအံၤ, တၢ်ပညိၣ်ကွၢ်စိ ဒီးကညီထံဖိကီၢ်ဖိကမျၢၢ်တဖၣ်အတၢ်အိၣ်မူ သုတန့ၢ်တသ့အဂီၢ်န့ၣ်လီၤ. ဒ်န့ၣ်အသိး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အံၤ အိၣ်စ့ၢ်ကီးမူဒါနီၢ်နီၢ် လၢကဘၣ်ဒီသဒၢတြီဆၢ ကညီကမျၢၢ်ဃုာ်ဒီး ထံဖိကီၢ်ဖိသ့ၣ်တဖၣ် လၢပယီၤကလုာ်ဒိၣ်စိသနူ ဒီးသုးမီၤစိရိၤသနူ အတၢ်ဆီၣ်တံၢ်မၤနၢၤတဖၣ်န့ၣ်လီၤ. ဒ် KNU ကညီဒီကလုာ်စၢဖှိၣ်ကရၢ အိၣ်ဒီးထံရူၢ်ကီၢ်သဲးအတၢ်အိၣ်ဆၢထၢၣ် ဒီးတၢ်ပညိၣ်ကွၢ်စိ လၢတၢ်ကသူၣ်ထီၣ် Federal Democracy ကီၢ်စၢဖှိၣ် လၢအအိၣ်ဒီးတၢ်ထဲသိးတုၤသိး ဒီးတၢ်စံၣ်ညီၣ်ပၢလီၤသးခွဲးယာ် အလၢအပှဲၤကအိၣ်အဂီၢ် ပကဘၣ်ဂဲၤလိာ်တုၤပတၢ်ပညိၣ် တၢ်မုၢ်လၢ်ကွၢ်စိလၢထီၣ်ပှဲၤထီၣ်တစုန့ၣ်လီၤ. ဆူမဲာ်ညါကွဲးကဒီးဝဲ စးထီၣ်ဖဲ 2021 နံၣ် လါ February ထီၣ် 1 သီ ပယီၤသုးမီၤစိရိၤဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤ ဝံၤအလီၢ်ခံ တုၤဆၢကတီၢ်ခဲအံၤန့ၣ် ယံာ်ဝဲဒၣ် 3 နံၣ်ဘျဲၣ်လံန့ၣ်လီၤ. လၢတၢ် 3 နံၣ်ဘျဲၣ်အတီၢ်ပူၤ တၢ်ဒုးတၢ်ယၤအိၣ်ထီၣ်ဝဲ လၢထံကီၢ်ဒီတဘ့ၣ်အပူၤသကုၤဆးဒး, ဒီးဒ်န့ၣ်အသိး ပပှၤကလုာ်ကညီဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ, တၢ်သံတၢ်ပှၢ်, ဒီးတၢ်ကီတၢ်ခဲအါအါဂီၢ်ဂီၢ် ခီဖျိပယီၤသုးမီၤစိရိၤတဖုအံၤ အတၢ်မၤအၢမၤသီန့ၣ်လီၤ. လၢတၢ်န့ၣ်အဃိ ပယီၤသုးမီၤစိရိၤတဖုအံၤ ကဲထီၣ်ဝဲထံကီၢ်ဒီတဘ့ၣ်အဒုၣ်အဒါန့ၣ်ဒီး လၢတၢ်တြီသဒၢတြီဆၢ ကၢၤဃာ်က့ၤ ပပှၤကလုာ်ကညီဖိအဂီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သ့ၣ်ညါအမူအဒါ လၢပှဲၤလၢတၢ်ဒုးထီဒါက့ၤ ပပှၤကလုာ်အဒုၣ်အဒါ လၢအမ့ၢ်ပယီၤသုးမီၤစိရိၤန့ၣ်လီၤ. လၢတၢ်ဒုးထီဒါက့ၤ ပပှၤကလုာ်အဒုၣ်အဒါ လၢအမ့ၢ်ပယီၤသုးမီၤစိရိၤတဖုအံၤ အဆၢကတီၢ် ပထံၣ်ဘၣ်လၢ ပသုးမုၢ်ဒိၣ်အံၤ အိၣ်ဒီးတၢ်သူၣ်ဒူသးဒူ, တၢ်တူၢ်ခီၣ်ပာ်သး, ဒီးတၢ်သးသဟီၣ်အလၢအပှဲၤ လၢပပှၤကလုာ်ကညီဖိခဲလၢာ်အဂီၢ်, ဒ်သိးပပှၤကလုာ်ကဒိးန့ၢ်ဘၣ် တၢ်ထဲသိးတုၤသိး ဒီးနီၢ်ကစၢ်တၢ်စံၣ်ညီၣ်ပၢလီၤသးခွဲးယာ်အဂီၢ်န့ၣ် ပပာ်လုၢ်ပာ်ပှ့ၤ ဒီးပာ်ပနီၣ်အဝဲသ့ၣ်အတၢ်ကျဲးစၢးန့ၣ်လီၤ. တၢ်တခါဒုးမ့ၢ်လီၤ, မ့မ့ၢ်လၢသုးလၢဒုးယၤတကပၤန့ၣ်ဒုး ပစံးထီၣ်ပတြၢၤအီၤသ့, ပစံးဘျုးအီၤသ့, ပပာ်ကဖၢလၢပသးလၢအဖီခိၣ်သ့ထီဘိန့ၣ်လီၤ. ဆူမဲာ်ညါကွဲးဝဲဒၣ် အဲၣ်ကလုာ်ပှၤပၢၢ်ဆၢတၢ်ဖိ ကညီကလုာ်ခိၣ်နၢ်သိၣ်ဒူ ဒီးထံဖိကီၢ်ဖိကမျၢၢ်ခဲလၢာ်သ့ၣ်သုဧၢ, တၢ်ကတိၤလၢခံကတၢၢ်န့ၣ် လၢကီၢ်သူလ့ၤသုးမုၢ်ဒိၣ် လၢအမ့ၢ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အမုၢ်နံၤအံၤ ပသးအိၣ်ဆၢဂ့ၤဆၢဝါဘၣ် ကညီကလုာ်ခိၣ်နၢ် ကမျၢၢ်ထံဖိကီၢ်ဖိ ကညီသုးမုၢ်ဒိၣ်ခိၣ်နၢ် ဒီးသိၣ်ဒူခဲလၢာ် လၢကပူၤဖျဲးဒီးတၢ်တတၢာ်တနါ အကလုာ်ကလုာ် ဒီးမၤနၢၤကွံာ် ပပှၤကလုာ်ကညီဖိအဒုၣ်အဒါန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါဘၣ်စ့ၢ်ကီး ကယဲၢ်ကရူၢ်ကရၢ လၢအပၢၢ်ဆၢထီဒါပယီၤသုးမီၤစိရိၤ ဒီးမီၤစိရိၤသနူခဲလၢာ်န့ၣ်လီၤ. လၢန့ၣ်အမဲာ်ညါ ပစံးဘျုးဒီးဆၢဂ့ၤဆၢဝါဘၣ် ကညီထံဖိကီၢ်ဖိကမျၢၢ်ခဲလၢာ် လၢဟီၣ်ခိၣ်ဒီတဘ့ၣ် လၢအဆီၣ်ထွဲမၤစၢၤပကီၢ်သူလ့ၤသုးမုၢ်ဒိၣ် ဒ်မူဒါလၢအလီၤဘၣ်အီၤ ဒီးတၢ်သ့အိၣ်ဒီးအီၤအသိးန့ၣ်လီၤ. မ်အဲၣ်ကလုာ်ပှၤပၢၢ်ဆၢတၢ်ဖိခဲလၢာ် လီၤဆီဒၣ်တၢ် ပကီၢ်သူလ့ၤသုးမုၢ်ဒိၣ် ခိၣ်နၢ်ဒီးသိၣ်ဒူခဲလၢာ် ကပူၤဖျဲးဒီးတၢ်ကီတၢ်ခဲခဲလၢာ် တၢ်မၤနၢၤကွံာ် ဒီးမၤနၢၤကွံာ် ပပှၤကလုာ်အဒုၣ်အဒါခိၣ်သ့ၣ်လၢအမ့ၢ် ပယီၤသုးမီၤစိရိၤသနူ, ပယီၤကလုာ်ဒိၣ်စိသနူ, ဒီးကယဲၢ်မီၤစိရိၤသနူခဲလၢာ်, ဒီးလၢတၢ်ဃူတၢ်ဖိး တၢ်သးတဖျၢၣ်ဃီအပူၤ ဂဲၤလိာ်သကိး ဃူဃူဒူဒူ တုၤပပှၤကလုာ်ကညီဖိခဲလၢာ် တၢ်မုၢ်လၢ်ကွၢ်စိန့ၣ် အတၢ်မုၢ်လၢ်ကွၢ်စိန့ၣ်တက့ၢ်. ဆဲးလီၤဝဲဒၣ် KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးဝဲၤလီၢ်ခိၣ်သ့ၣ်ကီၢ်သူလ့ၤ အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ပရၢတဘ့ၣ်လၢပဖးအီၤန့ၣ်ဒီး ပမ့ၢ်ပာ်သူၣ်ပာ်သး အိၣ်ဒီးတၢ်ဂ့ၢ်တၢ်ကျိၤလၢအပူၤကွံာ်သ့ၣ်တဖၣ် ဒုးသ့ၣ်ညါဘၣ်က့ၤပဝဲဒၣ်သ့ၣ်တဖၣ်န့ၣ်လီၤ. မ့မ့ၢ်ယဲဒၣ်လၢယဂီၢ် ဒ်သိးဒီးယမ့ၢ်ပှၤယိၤကီၢ်တဂၤအသိး ယတဒိၣ်ထီၣ်ဘၣ်လၢတၢ်ပၢၢ်ဆၢကျါဘၣ်. ယဘူးတံၢ်ဆွံမျိုး တမၤတၢ်ပၢၢ်ဆၢဘၣ်. အဃိသတးဒီးန့ၣ်ဒီး ယတသ့ၣ်ညါဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ အါလၢကဲၣ်ဆိးဘၣ်. အဃိသတးဒီးန့ၣ်ဒီး ကဲထီၣ်တၢ်သ့ၣ်ညါနၢ်ပၢၢ်လၢယဂီၢ်ဖးဒိၣ်တခါစ့ၢ်ကီးန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် လီၢ်ခၢၣ်သး အလံာ်ဟ့ၣ်ယုၢ်ဝဲဒၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အမုၢ်နံၤလၢတၢ်တနံၤညါအံၤန့ၣ်လီၤ. ဆၢဂ့ၤဆၢဝါဘၣ်ပသိၣ်ဒူသ့ၣ်တဖၣ် လၢအသုဝဲသ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါ ကအိၣ်ဒီးတၢ်ဝံသးစူၤ ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢ ပကတဲတ့ၢ်မးလၢဟံးန့ၢ်ဝဲဒၣ်အသးသမူဒီတဖျၢၣ်န့ၣ် လဲၤမၤဝဲဒၣ်တၢ်မၤန့ၣ်လီၤ. အခီပညီအတၢ်မ့ၢ်တပျၢ်ဒီးသံလီၤ. အဃိသတးဒီးန့ၣ် ပဆၢဂ့ၤဆၢဝါဘၣ်သုဝဲသ့ၣ်တဖၣ်လၢ ကပူၤဒုၣ်ပူၤဒါ ကအိၣ်ဒီးတၢ်မၤနၢၤ ကအိၣ်ဒီးတၢ်ဂံၢ်တၢ်ဘါ ကအိၣ်ဒီးတၢ်ဝံသးစူၤ ထီဘိတဘိယူၢ်ဃီတက့ၢ်. အဝဲအံၤမ့ၢ်ဝဲဒၣ် တနံၤညါအံၤ လံာ်ဟ့ၣ်ယုၢ်လၢယဟဲဖးပၠးဒီးဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤထဲအံၤလီၤ. တၢ်ဘျုး.